ဘၣ်မနုၤ ဘၣ်မနုၤ. လဲၤ ဒီးမူဒါခိၣ် ဒီးမူဒါခိၣ်နီၤလီၤမ့ၢ် လဲၤလဲၤ ဒီပုၢ်ဝဲၢ်စ့ ထံၣ်ဆါဒီး မၤလၢဖါတံၢ်ခွါ န့ၣ်မး ဘီၣ်ဒိၣ်ခီဒီးလိၣ်လဲၤဒီးခွါဒဲးဘး အီၣ်ဒုးလၢၤဘၣ်တဘျုး အီၣ်လၢၤ တၢ်ဘံယၤခွါလၢ ဘၣ်တမံၤမး ဘၣ်တမံၤဘၣ် ဘၣ်လၢ ယခွါဘိ ယတခွါ ယတခွါန့ၣ် ပကလဲၤဆ့ၣ်နီၤဖဲန့ၣ် ဘၣ်အီၣ်လၢာ်စုမ့ၢ်လီၤဘှဲ ဒီးမူဒါခိၣ် ဒီးမူဒါခိၣ် ဒီး ဖးအီၣ်ကဲ ဖးအီၣ်ကဲ နမံၤယဲ ဖးန့ၢ် ဖးန့ၢ်ဒီး ဖးဟးမုၢ်ဖးကူ မ့ၢ်ကဒီးကလီၤလဲၤဒီးအက့ၢ် ဘၣ်နၤဘှဲ ဟဲဆ့ၣ်နီၤလဲၤဂီၤ ဆ့ၣ်နီၤကဒီးမး ဘၣ်သ့ၣ် ဝဲ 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 မၤယုၢ်လီၤ. အီၣ်ဝဲတဘျဲၣ်ဒံးဝဲ ဘၣ်က့ၤ ဘၣ်က့ၤအီၣ်ဝဲ အိၣ်လၢပှၤလါ ဒီးမူဒါခိၣ်နီၢ်သံကွၢ် ဒီးမူဒါခိၣ်သ့ၣ် အိၣ်ဒံးပှၤလါ အိၣ်ဒံးသိလီၤပှၤလၢလါ အိၣ်ဒံးထးမဖံမတ ကဒဲ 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 ဒီးမူဒါခိၣ်သး အါအီၣ်နီၢ်လၢၤဘၣ်, ဘၣ်ဘၣ်အီၣ်သဲဖျၢၣ်န့ၣ်ဘၣ်လီၤမး, လဲၤလီၤ, လူၢ်န့ၣ်ယမ့ၢ်လဲၤကဲလဲၣ်န့ၣ်,